ကဲနီၤ တဟါညါအံၤ ယသးအိၣ်ပာ်ဖျါထီၣ်က့ၤဝဲဒၣ် ပအိၣ်ဒီးပှၤသူၣ်ဂ့ၤသးဝါနီၤ ပှၤဒိးတၢ်လီၤအဲၣ်လီၤကွံ လၢ ပဒီပုၢ်ဒီဝဲၢ်သ့ၣ်တဖၣ်လၢလဲၤအိၣ်ဝဲဒၣ်ဆူကီၢ် Canada သ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် ဆှၢဃီၤဝဲဒၣ်တၢ်တိစၢၤမၤစၢၤလၢ ကရၢမိၢ်ပှၢ်လၢအမ့ၢ်ဝဲဒၣ် KCC ကရၢမိၢ်ပှၢ်လီၢ်ခၢၣ်သး ဒီး ဆှၢခီဖျိဝဲဒၣ်ဆူပ KCC ကရၢခိၣ်ခံသရၣ်အူကွဲၤအအိၣ်, ဒီးပသရၣ်အူကွဲၤနီၢ်ကစၢ်ဒၣ်ဝဲန့ၣ်နီၤ ဆဲးကျိးဒီးယၤဒ်ယမ့ၢ်တ့ၢ်ယဲ KTG ပှၤဘၣ်မူဘၣ်ဒါလၢထံဆၢကီၢ်ဆၢတဂၤအသိးန့ၣ်န့ၣ်နီၤ အဝဲဆှၢခီဖျိဝဲဒၣ်စ့ 440200 တီတီဘၣ်ဆူယအိၣ်, ဒ်သိးဒီးယကလဲၤလီၤဟ့ၣ်ဝဲဒၣ် ပဒီပုၢ်ဝဲၢ်လၢ အဟ့ၣ်သူၣ်ဒိစိလၢအဟ့ၣ်လီၤကွံာ်အသး သၢဂၤလၢသီၣ်လဲၤထၣ်စခါ, ဒီးအနံၣ်သၢဂၤလၢအဘၣ်ဒိ လၢသီၣ်လဲၤထၣ်စခါ အဂီၢ်မ့ၢ်ဂ့ၤနီၤ, ဒီးတၢ်အီၣ်တၢ်အီပှ့ၤလၢပသူၣ်ဒိစိဖိအိၣ်တၢ်လီၢ်တတီၤဒီးတတီၤဒ်ပဖးဖျါထီၣ်တ့ၢ်မုၢ်ကၢၢ်တၢ်လီၢ်ဃုတီၤမ့ၢ်ဂ့ၤနီၤ, ခဲခဲအံၤန့ၣ်န့ၣ်နီၤ ဒ်ယတဲတ့ၢ်မုၢ်ကၢၢ်အသိးလီၤနီၤ, ဖဲလၢပ အိၣ်ဘူးအိၣ်တံၢ်လၢထံဆၢကီၢ်ဆၢသ့ၣ်တဖၣ်န့ၣ် လၢပတိစၢၤမၤစၢၤဝံၤသ့ၣ်တဖၣ်န့ၣ်န့ၣ်နီၤ, ခဲခဲအံၤန့ၣ်န့ၣ်နီၤ ပကဒုးနဲၣ်ပၠးန့ၢ်က့ၤဝဲဒၣ် ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢသူၣ်အိၣ်သးအိၣ်အပှၤကလုာ် ဒီးတိစၢၤမၤစၢၤက့ၤအပှၤကလုာ်, ဒီးဟ့ၣ်လီၤတ့ၢ်တၢ်တိစၢၤမၤစၢၤလၢ ပသူၣ်ဒိစိဖိသၢဂၤအဂီၢ်မ့ၢ်ဂ့ၤ, လၢအဘၣ်ဒိသၢဂၤအဂီၢ်မ့ၢ်ဂ့ၤနီၤ, လၢအသံ သၢဂၤအဂီၢ်မ့ၢ်ဂ့ၤ, ဒီးပသူၣ်ဒိစိလၢ တၢ်အီၣ်ပှ့ၤအဂီၢ်မ့ၢ်ဂ့ၤန့ၣ်နီၤ, ခဲခဲအံၤန့ၣ်န့ၣ်နီၤ, ဖဲယဟ့ၣ်သ့ဟ့ၣ်နံၣ်သ့ၣ်တဖၣ်န့ၣ်န့ၣ်နီၤ, ခဲခဲအံၤန့ၣ်န့ၣ်နီၤ ပကဒုးနဲၣ်က့ၤသု တၢ်တိစၢၤမၤစၢၤတၢ်ဂီၤမူသ့ၣ်တဖၣ်န့ၣ်လီၤ. မ်ပကအိၣ်ခိး ဒီးကွၢ်လၢ်ဘၣ်တၢ်ဂီၤမူ သ့ၣ်တဖၣ်န့ၣ်တက့ၢ်. ဒီးလၢလီၢ်ခံကဒီးန့ၣ်န့ၣ်နီၤ ပလဲၤဟံၣ်ကဒီးလၢလီၢ်ခံတပတီၢ်မ့ၢ်ဝံၤဒီးနီၤ ပကဟဲက့ၤဒုးနဲၣ်ကဒီးသု တၢ်ဂီၤမူလၢခံတပတီၢ်န့ၣ်လီၤ. ခဲအံၤပကကွၢ်လၢ်ဘၣ် တၢ်ဂီၤမူသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဘျုးဒိၣ်မးလီၤ. တဂီၤညါအံၤနီၤ ပစံးဘျုးဘၣ်နီၤ ပဒီပုၢ်ဒီဝဲၢ်သ့ၣ်တဖၣ်လၢ သုးလီၢ်သုးကျဲဒီးလဲၤအိၣ်ဝဲဒၣ်လၢကီၢ် Canada နီၤ, ဒီးအဝဲဆၢဖှိၣ်ဝဲဒၣ်နီၢ်တဂၤတဂၤအတၢ်ဟ့ၣ်, ဒီးဆှၢဃီၤဝဲဒၣ်ဆူပ KCC လီၢ်ခၢၣ်သးနီၤ, ကညီတဝၢလၢလီၢ်ခၢၣ်သး, ဒီးကရၢခိၣ်ခံလၢအမ့ၢ်ဝဲဒၣ်သရၣ်အူကွဲၤ, ဒီးအဝဲရဲၣ်ကျဲၤဝဲဒၣ် ဆဲးကျိးလီၤသးဒီးယၤ လၢယမ့ၢ်ဝဲဒၣ် KTG ပှၤဘၣ်မူဘၣ်ဒါလၢထံဆၢကီၢ်ဆၢတဂၤအသိးန့ၣ်ဒီး ပဟဲထံၣ်လီၤပသးဒီး အန့ၣ်ပဖါတံၢ်နီၤ က့ၣ်ဖိနီၤ, ခီဖျိလၢအပူၤကွံာ်တဘျီန့ၣ်န့ၣ် လၢသီၣ်လဲၤထၣ်စခါတဖျၢၣ်န့ၣ် ပဒ့ခွါ အဝဲဟဲဒီးဟ့ၣ်လီၤကွံာ်အသးဒီးလုၢ်ထီၣ်ကွံာ်အသးသမူလၢ ထံကီၢ်ဒီးပှၤကလုာ်အဂီၢ်, ဒီးခဲခဲအံၤန့ၣ်န့ၣ်နီၤ ယအဲၣ်ဒိးပာ်ဖးဖျါထီၣ်ဝဲဒၣ်ဘၣ်ဃးဒီးနီၤ တၢ်ဆၢဂ့ၤဆၢဝါ လၢပကီၢ် Canada အလံာ်တၢ်ဆၢဂ့ၤဆၢဝါလၢ ပတံၤက့ၣ်ဖိဒီးဟံၣ်ဖိဃီဖိနီၤ ယကဖးဖျါထီၣ်ဘၣ် ကီၢ် Canada ကညီတဝၢလီၢ်ခၢၣ်သးနီၤ, မုၢ်နံၤ 7/8 2ဝး21နီၤ, ဆူသုးခိၣ် စီၤနိဒံၣ် ဟံၣ်ဖိဃီဖိတၢ်ဂ့ၢ် ပှဲၤဒီးတၢ်အဲၣ်တၢ်သးအိၣ် သးအိၣ်ဒုးသ့ၣ်ညါဘၣ်နၤဒ်အံၤလီၤ. ပဝဲကညီဖိလၢကီၢ် Canada လၢကညီတဝၢကိးဖုဒဲး လၢကညီဖိခဲလၢာ်အသးကံၢ်ပူၤ ပအဲၣ်ဘၣ်သုဟံၣ်ဖိဃီဖိကိးနီၢ်ဂၤဒဲးလီၤ. လၢတၢ်ထုကဖၣ်မ့ၢ်ဂ့ၤ, လၢတၢ်သးအိၣ်မ့ၢ်ဂ့ၤန့ၣ် ပဂုာ်ကျဲးစၢးတသ့ဖဲအသ့န့ၣ်လီၤ. ထဲအံၤလၢ နဟံၣ်ပူၤဃီပူၤ တိၢ်ဒိလၢအဟ့ၣ်လီၤအသးသမူလၢထံကီၢ် ဒီးပှၤကလုာ်အဂီၢ်, ဒီးနၤယၤပဂီၢ်, ဒီးဖိမုၣ်ဖိခွါလၢခံအစိၤတဖၣ်အစိၤကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်, အဝဲမ့ၢ်မၤထူရၤတဂၤန့ၣ် ပဝဲပပာ်ပနီၣ်အီၤလၢ ပသးကံၢ်ပူၤကိးနီၢ်ဂၤဒဲးန့ၣ်လီၤ. ခီဖျိလၢအအဲၣ်အထံအကီၢ်ဒီး မၤလၢပှဲၤအမူအဒါဂ့ၤဂ့ၤလံအဃိ, ပသးပ့ၤနီၣ်အီၤတသ့နီတဘျီဘၣ်န့ၣ်လီၤ. အဃိခဲအံၤ လၢတၢ်အဲၣ်ဘၣ်အီၤဒီးတၢ်သးအိၣ်ဘၣ်က့ၤအပှၤဟံၣ်ဖိလၢအအိၣ်လီၤတဲာ်တဖၣ်အဂီၢ် ပဝဲကညီတဝၢကီၢ် Canada, Karen Community of Canada HQ လၢကီၢ်ရ့ၣ်အဘ့ၣ် 10 လၢကညီတဝၢကိးဖုဒဲး လၢနီၢ်တဂၤအတၢ်သးအိၣ်အံၤန့ၣ် ပဆှၢလီၤဆူ ဟံၣ်ဖိဃီဖိလၢအိၣ်လီၤတဲာ်တ့ၢ်တဖၣ်အတၢ်လိၣ်တၢ်သိတၢ်စွဲန့ၣ်လီၤ. စ့နီၣ်ဂံၢ် စ့ယိၤ 70000 ဘး တီ တီတီန့ၣ်လီၤ. ဃ့ကညးဟံၣ်ဖိဃီဖိလၢအအိၣ်လီၤတဲာ်တဖၣ်, ပဝဲကညီဖိလၢကီၢ်ခဲနဒၤပတၢ်ဟ့ၣ်တၢ်သးအိၣ်အံၤ မ့ၢ်တလၢပှဲၤသုဂီၢ်နာ်တက့ၢ်. ပဃ့ကညးလၢသုကတူၢ်လိာ်ဘၣ် ပတၢ်အဲၣ်တၢ်သးအိၣ်အံၤန့ၣ်တက့ၢ်. တၢ်ဘျုးယွၤဆိၣ်ဂ့ၤသုကိးဂၤ, မ့ၢ်ကညီဖိလၢကီၢ်ခဲနဒၤကိးဂၤအတၢ်ဆၢဂ့ၤလီၤ. ဃူဃူဆူပတၢ်မၤနၢၤ လံာ်ကွဲးဒိ KNU နဲၣ်ရွဲၣ်ခိၣ်ကျၢၢ်ဝဲၤဒၢး ခံ သုးခိၣ် သုးရိၣ်မဲခိၣ်ကျၢၢ်ခံ သးဝါခး, သၢ KNDO သုးခိၣ်ကျၢၢ်တၢ ခံ, လွံၢ် KCC ကရၢခိၣ်တၢ ခံ, ယဲၢ် KCC နဲၣ်ရွဲၣ်ဝဲၤကျိၤဝဲၤဒ့ခဲလၢာ်, ဃု လီၢ်ကဝီၤကညီတဝၢခိၣ်နၢ်ခဲလၢာ် ခဲနဒၤ, နွံ လီၢ်ကဝီၤတၢ်ဘူၣ်တၢ်ဘါခိၣ်နၢ်ခဲလၢာ် ခဲနဒၤ, ဃိး သးစၢ်ဝဲၤကျိၤဝဲၤဒ့ခဲလၢာ် ခဲနဒၤ, ခွံ ဝဲၤဒၢးပာ်ကီၢ် ဆဲးလီၤ စီၤအူကွဲး KCC ကရၢခိၣ်ခံ ကီၢ်ခဲနဒၤ Karen Community of Canada HQ ကညီတဝၢကီၢ်ခဲနဒၤ လီၢ်ခၢၣ်သး, ဒီးက့အဝဲန့ၣ်န့ၣ် ဒ်ယဖးဖျါတၢ်မုၢ်ကလံၤ တၢ်စံးဘျုးလီၤနီၤ, မ့ၢ်ဝဲဒၣ်က့ယိၤန့ၣ် 7,000, ဒီးပကဟ့ၣ်လီၤက့ၤဝဲဒၣ်လၢ ပတံနီၤက့ၣ်ဖိ အစုပူၤန့ၣ်လီၤ. ခဲအံၤ ပတံအနီၢ်ကစၢ်ဒၣ်ဝဲ ကကတိၤစံးဘျုးက့ၤဝဲဒၣ် ပကညီဖိလၢလဲၤအိၣ်လၢကီၢ်ခဲနဒၤ ကိးဒံနီၢ်ဂၤဒဲး လၢအဆှၢလီၤတၢ်မၤစၢၤ လၢတဂီၤညါအံၤန့ၣ်တက့ၢ်နီၤ. အဝဲကီၢ်ခဲနဒၤပှၤတဝၢခဲလၢာ် အဝဲယစံးဘျုးစံးဖှိၣ်ဘၣ်သု ပှၤဒဲးလီၤ. ယဲယဖိခွါန့ၣ် စးထီၣ်လၢအအိၣ် 16 နံၣ် 17 န့ၣ် အသးအိၣ်တၢ်ပၢၢ်ဆၢ တပှၤကတၢၢ်လီၤ. အဃိန့ၣ် ယကြီတန့ၢ်ဘၣ် သးကမၤတၢ်လၢသးပှၤကလုာ်အဂီၢ်, အဃိန့ၣ်ဒီး သးမ့ၢ်သံန့ၣ် သးကသံလၢသးပှၤကလုာ်အဂီၢ်, သးမ့ၢ်သံန့ၣ် သးကမၤလၢမံၤအိၣ်တဖျၢၣ်. အဃိန့ၣ် တၢ်ပှၤကညီန့ၣ်တဲတသ့ဘၣ်, ယဲန့ၣ်ယမၤတၢ်ပၢၢ်ဆၢယ့ၣ်လီၤ. ယမၤတၢ်လၢ နံၣ် 10, 20, 20 ဘျဲၣ်, အိၣ်ထီၣ်ဘၣ်လၢ 30 လံ. နာ်က့ ယဖိလုၢ်လီၢ်သးတမူနၤအံၤ အသံလၢပှၤကလုာ်လီၤ, ယပာ်ဖၢလီၤသးလီၤ. အဘၣ်မနုၤလဲၣ်န့ၣ် ပှၤလၢတမူတကိးလၢကီၢ်ခဲနဒၤ ပှၤတဝၢခဲလၢာ်န့ၣ် အဝဲဆှၢန့ၢ်အတၢ်မၤစၢၤန့ၣ် အဂ့ၤဂ့ၤလီၤ. တုၤဂ့ၤဂ့ၤအဃိန့ၣ် ယစံးဘျုးစံးဖှိၣ်ဘၣ်သုကိးဂၤဒဲး, အဝဲမၤန့ၢ်အီၣ်ကဲ ပူၤဒုၣ်ပူၤဒါခဲလၢာ် အိၣ်ဆူၣ်အိၣ်ချ့ကိးဂၤဒဲးလီၤ. တၢ်ဘျုး မုၢ်ဟါနၤလၢအဂ့ၤနီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တနံၤညါအံၤန့ၣ်န့ၣ် ယဟဲလီၤဟံးက့ၤဝဲဒၣ်ပဖံသုးက့ခိၣ် phone နီၤ, အတၢ်တခါန့ၣ်န့ၣ် အကဲ power bank အံၤန့ၣ် phone, ဘၣ်အံၤတခါန့ၣ်န့ၣ် အကဲဝဲဒၣ် solar မးနီၤ, ဒီးအံၤတခါန့ၣ်န့ၣ် နၣ်ရံၣ်, ဒီးလၢအကျါဖဲအံၤန့ၣ်န့ၣ် က့ပာ်ဃုာ်ဝဲဒၣ် က့အံၤန့ၣ် အပိာ်က့ၤဝဲဒၣ် 200 မး, ပပၢၢ်န့ၣ်န့ၣ်ဖဲမး လၢပပှ့ၤတၢ်န့ၣ် က့န့ၣ် အိၣ်ပိာ်ဝဲဒၣ် 200, ဒီး ပစံးဘျုးဘၣ်နီၤ ပဒီပုၢ်ဒီဝဲၢ်လၢအမ့ၢ်ဝဲဒၣ် စီၤတၢ်ယူၢ်မုၢ်နီၤ, အဝဲ ဆဲးကျိးလီၤသးဒီးပှၤ, တဘျီခါယလဲၤကိးအိၣ်လၢဖုသုးက့အအိၣ်, ဒီးအဝဲဆဲးလီၤ phone, ဒီးအဝဲအဲၣ်ဒိးမၤစၢၤဝဲဒၣ်ပဖုသုးက့ခိၣ်, သုးက့ခိၣ်စီၤမုၢ်ဟဲ, လၢက့န့ၣ်န့ၣ်နီၤ phone အပှ့ၤမး, ဒီးခဲန့ၣ်န့ၣ် ပပှ့ၤန့ၣ် phone ဝံၤလံ, ဒီး အဝဲဆှၢထီၣ်ဝဲဒၣ်တၢ်တိစၢၤမၤစၢၤတခါအံၤနီၤ, က့တခါအံၤဆူ ကီၢ်ခဲနဒၤ ကညီတဝၢလီၢ်ခၢၣ်သးအစုပူၤ, ဒီးပှၤလၢဟံးမူဟံးဒါဒီး ဆှၢလီၤက့ၤက့ဒီးဆဲးကျိးလီၤသးန့ၣ်န့ၣ် မ့ၢ်ဝဲဒၣ် ပ KCC ကရၢခိၣ်ခံနီၤ, ဒီးအဝဲကွဲးဃုာ်ဝဲဒၣ်ဒီးလံာ်တၢ်စံးဘျုးတဘ့ၣ်နီၤ, ကွဲးလီၤဒၣ်ကီၢ်ခဲနဒၤကညီတဝၢနီၤ လီၢ်ခၢၣ်သး Karen Community of Canada HQ ဆူ ဖုဖုသုးက့ခိၣ်စီၤမုၢ်ဟဲနီၤ, မုၢ်နံၤ 28, 2021 တၢ်ဂ့ၢ်, ခဲအံၤနလံၤခွါလၢအမ့ၢ်စီၤတၢ်ယူၢ်မုၢ် အိၣ်ကီၢ် USA လၢတၢ်သးအိၣ်အပူၤ အပှ့ၤန့ၢ်နၤ လီတဲစိတဖျၢၣ်ဒီး battery ဃ့လၢနကဆးနလီတဲစိအဂီၢ်န့ၣ်လီၤ. ဒီးတဘျီဃီနလီတဲစိန့ၣ် ပအိးထီၣ်န့ၢ်နၤလံန့ၣ်လီၤ. ဒီးပအိးထီၣ်န့ၢ်နၤဒီးန Facebook လံန့ၣ်လီၤ. အဃိလၢ နတၢ်အဲၣ်ဘၣ် လၢတၢ်အဲၣ်ဘၣ်နၤဒီးတၢ်သးသယုၢ်ဘၣ်နၤအပူၤ ပဆှၢဃီၤန့ၢ်နၤလံန့ၣ်လီၤ. မ်ယွၤကဆိၣ်ဂ့ၤဘၣ်ယဖုဖုဒီး အဟံၣ်ဖိဃီဖိဒီးအသုးမုၢ်သံၣ်ဘိကိးနီၢ်ဂၤဒဲးတက့ၢ်. မ့ၢ်ပဝဲဖိလံၤတဖၣ်အတၢ်ဆၢဂ့ၤဘၣ်နၤန့ၣ်လီၤ. ဖုဖုအတၢ်ဖိတၢ်လံၤခဲလၢာ် ပဆှၢဃီၤ ခီဖျိလၢ ပသုးခိၣ်စီၤကနါအစုပူၤန့ၣ်လီၤ. ဆဲးလီၤ စီၤအူကွဲး KCC ကရၢခိၣ်ခံ ကီၢ်ခဲနဒၤ Karen Community of Canada HQ ကီၢ်ခဲနဒၤကညီတဝၢလီၢ်ခၢၣ်သးန့ၣ်လီၤ. ခဲအံၤန့ၣ်န့ၣ် ပဟ့ၣ်လီၤက့ၤဝဲဒၣ် ပဖုအဖိအံၤ ဒီးပကၠီသုးခိၣ်ကနါ အဝဲကဆှၢန့ၢ်က့ၤဝဲဒၣ်ပဖုလၢအစုပူၤန့ၣ်လီၤ. တၢ်ဘျုးဒိၣ်မးလၢ ပစံးဘျုးဘၣ်နၤ ပ ဒီပုၢ်ဝဲၢ်စီၤတၢ်ယူၤမုၢ် လၢအဲၣ်ဘၣ်ဝဲဒၣ်ပဖုသုးက့ခိၣ် ဒီးသူၣ်အိၣ်သးအိၣ်ဒီးမၤစၢၤဝဲအဃိန့ၣ်လီၤ. မ်ယွၤဆိၣ်ဂ့ၤနၤ ဒီးအံးထွဲကွၢ်ထွဲနၤန့ၣ်တက့ၢ်နီၤ. တၢ်ဘျုး. ခဲကနံၣ်အံၤန့ၣ်နီၤ ပစံးဘျုးဘၣ်ဝဲဒၣ်နီၤ ပဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢကီၢ်ချၢ ဒီးယူာ်ဃီၤဝဲဒၣ်စုတၢ်ဟ့ၣ် ဒီးဆှၢခီဖျိဝဲဒၣ်လၢ ပ KCC ကရၢခိၣ်သရၣ်အိၣ်ကွဲစုပူၤ ဒီးစ့နီၣ်ဂံၢ်န့ၣ်တကလးဘး ဒီးမၤစၢၤဝဲဒၣ်သုးဖိတၢ်အီၣ်ဖဲ သံၣ်ဃီၤထးဖဲန့ၣ် ဒီးပဟ့ၣ်ခီဖျိဝဲဒၣ်လၢပသုးရ့ၣ်ခိၣ်ဖိလၢဒိၣ် ဒီးခဲအံၤန့ၣ် ပပှ့ၤန့ၢ်အီၤလၢတၢ်အီၣ်မး မၢပဟ့ၣ်အီၤလၢစ့အဝဲတအဲၣ်ဝဲဘၣ် မၢပပှ့ၤန့ၢ်အီၤလၢတၢ်အီၣ်အဃိန့ၣ်န့ၣ် စ့တကလးအဝဲအံၤန့ၣ်န့ၣ် ပပှ့ၤဝဲဒၣ် ညၣ်ဒၢ မၢပှ့ၤန့ၢ်သးညၣ်ဒၢ သိ ဘီမၤမါ လၢတဒိးအုးမတၤနီၤ. အဃိန့ၣ်န့ၣ် ခဲကနံၣ်အံၤန့ၣ် ပဒုးနဲၣ်ပျးက့ၤဝဲဒၣ်နီၤ ညၣ်ဒၢ သိ တဒိးအုးမၤမါသ့ၣ်တဖၣ် ခဲအံၤန့ၣ် ပဒုးနဲၣ်က့ၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လၢ ဆီၣ်ထွဲမၤစၢၤတၢ် ဒီးပစံးဘျုးဘၣ်က့ၤသုဒိၣ်မး လၢသုအဲၣ်ဘၣ်သုသုးမုၢ်သံၣ်ဘိ ဒီးသုသူၣ်အိၣ်သးအိၣ်တိစၢၤမၤစၢၤသုသုးမုၢ်သံၣ်ဘိအဃိ စံးဘျုးသုဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး ဒီးဟ့ၣ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး လၢကစၢ် မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး. အိၣ်ဒီးပှၤသူၣ်ဂ့ၤသးဝါ လၢအမ့ၢ်ဝဲဒၣ်ပကညီဖိ ဒီးပပှၤကလုာ်သ့ၣ်တဖၣ်လၢသုးလီၢ်သုးကျဲဒီးလဲၤအိၣ်ဝဲဒၣ်ဆူကီၢ်ခဲနဒၤသ့ၣ်တဖၣ် ခီဖျိလၢအတၢ်သူၣ်အိၣ်သးအိၣ်က့ၤဒၣ်ပှၤကလုာ်လၢ အိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဆှၢဃီၤဝဲဒၣ်နီၢ်တဂၤတဂၤနီၤ တဒၢတဒၢမ့ၢ်ဂ့ၤ တဂၤတဂၤအတၢ်ဟ့ၣ်သ့ၣ်တဖၣ်ဆူ ကညီတဝၢလၢအမ့ၢ်ဝဲဒၣ် KCC ကညီတဝၢလၢကီၢ်ခဲနဒၤ လၢကညီတဝၢလီၢ်ခၢၣ်သးဖဲန့ၣ် ဒီး KCC ကရၢခိၣ်လၢအမ့ၢ်ဝဲဒၣ်သရၣ်အူကွဲၤ အနီၢ်ကစၢ်ဒၣ်ဝဲ ဆဲးကျိးဒီးယၤ ဒီးမၢယဟ့ၣ်လီၤက့ၤဝဲဒၣ်နီၤ ပသူၣ်ဒိစိနီၤ တၢ်တိစၢၤမၤစၢၤအီၤန့ၣ်န့ၣ်မ့ၢ်ဝဲဒၣ်နီၤ ပသူၣ်ဒိစိ သၢဂၤ ဒီးလၢအဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်သၢဂၤ ဒီးအဘၣ်ဒိသၢဂၤအတၢ်တိစၢၤမၤစၢၤန့ၣ်လီၤ. ဒီးတနံၤညါအံၤန့ၣ်န့ၣ်နီၤ ယအဲၣ်ဒိး ဟ့ၣ်လီၤဆိက့ၤဝဲဒၣ်လၢအမ့ၢ်ဝဲဒၣ်ပသုးခိၣ်ကီၢ်လါဟ့ လၢအမ့ၢ် အဝဲန့ၣ် ခဲအံၤန့ၣ်န့ၣ် အမါန့ၣ်အိၣ်ဝဲဒၣ်လၢမုၢ်အ့ပူၤ ဒီးပဆဲးကျိးလီၤပသးဒီးအနံၤ ဒီးပကဆှၢန့ၢ်က့ၤအီၤက့ၤ ပလဲၤဆှၢအီၤလၢပကစၢ်မ့ၢ်တတုၤဘၣ်ဆၣ်သနာ်က့ဒီး ပကအိၣ်ဃီၤန့ၢ်အီၤလၢဘၣ်ပူၤ ဒီးအဝဲမ့ၢ်န့ၢ်ဘၣ်က့ၤဝဲဒၣ်က့ဒီးနီၤ ကကတိၤစံးဘျုးစံးဖှိၣ်က့ၤဝဲဒၣ် ပကညီဖိသ့ၣ်တဖၣ်ကိးဒံနီၢ်ဂၤဒဲးလၢ စံးလီၤဃုာ်အတၢ်ဟ့ၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢအိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤနီၤ ပကမၢဒိးန့ၢ်က့ၤပှၤဒီး အန့ၣ်တၢ်ဂီၤမူဖိတစဲးဖိ က့န့ၣ်လၢမ့ၢ်တုၤလၢအအိၣ် မူမူနီၢ်နီၢ်ဘၣ်န့ၣ်န့ၣ်နီၤ ပကမၢဒိးန့ၢ်က့ၤပှၤဒီးတၢ်စံးဘျုးစံးဖှိၣ်တစဲးဖိန့ၣ်လီၤ. ဒီးတနံၤညါအံၤန့ၣ်န့ၣ်နီၤ ယအိၣ်ဒီးတၢ်တိစၢၤပာ်သးလၢ ယကဆှၢလီၤန့ၢ်က့ၤဝဲဒၣ်နီၤ သုးခိၣ်ကီၢ်လါဟ့အစ့န့ၣ်န့ၣ်နီၤ က့နီၣ်ဂံၢ်န့ၣ် 7 ကလးဘး တီတီလၢလၢပကဟ့ၣ်လီၤ ဒီးပကအိၣ်လီၤန့ၢ်အီၤလၢတနံၤညါန့ၣ်လီၤ. ဒီးတနံၤညါအံၤန့ၣ်န့ၣ်နီၤ ပအိၣ်စ့ၢ်ကီးဒီးနီၤ ကညီတဝၢနီၤ လီၢ်ခၢၣ်သး ကညီတဝၢလၢကီၢ်ခဲနဒၤနီၤ လံာ်တၢ်ဆၢဂ့ၤဆၢဝါ လၢပသုးခိၣ်ကီၢ်လါဟ့ ဒီးဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်အဂီၢ် အဝဲကွဲးပိာ်ထွဲဃုာ်ဝဲဒၣ်ဒီးလံာ်တၢ်ဆၢဂ့ၤဆၢဝါတဘ့ၣ်, ဒီးတနံၤညါအံၤန့ၣ်နီၤ ယကဖးဖျါတၢ်န့ၢ်သုဘၣ်ဃးဒီး ပကီၢ်ခဲနဒၤ ကညီတဝၢ လီၢ်ခၢၣ်သးအဝဲ ကွဲး ဆၢဂ့ၤဆၢဝါဒၣ်ပသုးခိၣ်ကီၢ်လါဟ့အလံာ်တဘ့ၣ်န့ၣ်လီၤ. ကီၢ်ခဲနဒၤကညီတဝၢလီၢ်ခၢၣ်သးနီၤ Karen Community of Canada HQ နီၤ မုၢ်နံၤန့ၣ်နီၤ 7 လါ 8 သီ 2021 ဆူသုးခိၣ်ကီၢ်လါဟ့ ဟံၣ်ဖိဃီဖိတၢ်ဂ့ၤနီၤ ပှဲၤဒီးတၢ်အဲၣ်တၢ်သးအိၣ် သးအိၣ်ဒုးသ့ၣ်ညါဘၣ်နၤဒ်အံၤလီၤ. ပဝဲကညီဖိလၢကီၢ်ခဲနဒၤ လၢကညီတဝၢကိးဖုဒဲး လၢကညီဖိခဲလၢာ်အသးကံၢ်ပူၤ ပအဲၣ်ဘၣ်သု ဟံၣ်ဖိဃီဖိကိးနီၢ်ဂၤဒဲးလီၤ. လၢတၢ်ထုကဖၣ်မ့ၢ်ဂ့ၤ လၢတၢ်သးအိၣ်မ့ၢ်ဂ့ၤန့ၣ် ပဂုာ်ကျဲးစၢး တသ့ဖဲအသ့န့ၣ်လီၤ. ခဲအံၤလၢနဟံၣ်ပူၤ ပူၤဃီပူၤ သိၣ်ဒူလၢအဟ့ၣ်လီၤအသးသမူလၢထံကီၢ် ဒီးပှၤကလုာ်အဂီၢ် ဒီးနၤယၤပဂီၢ် ဒီးဖိမုၣ်ဖိခွါလၢခံတစိၤတဖၣ် အစိာ်ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ် အဝဲမ့ၢ်မၤထိရၣ် တဂၤလၢပဝဲပပာ်ပနီၣ်အီၤလၢပသးကံၢ်ပူၤ ကိးနီၢ်ဂၤဒဲးလီၤ. ခီဖျိလၢအအဲၣ်အထံအကီၢ်ဒီး ဒီးမၤလၢပှဲၤအမူအဒါဂ့ၤဂ့ၤလံအဃိ ပသးပ့ၤနီၣ်အီၤတသ့နီတဘျီဘၣ်န့ၣ်လီၤ. အဃိခဲအံၤလၢတၢ်အဲၣ်ဘၣ်အီၤဒီးတၢ်သးအိၣ်ဘၣ်က့ၤအပှၤဟံၣ်ဖိလၢအိၣ်လီၤတဲာ်တဖၣ်အဂီၢ် ပဝဲကညီတဝၢကီၢ် Canada Karen Community of Canada HQ လၢကီၢ်ရ့ၣ်အဘ့ၣ် 10 လၢကညီတဝၢကိးဖုဒဲး လၢကီၢ်တဂၤနီၢ်တဂၤအတၢ်သးအိၣ်အံၤန့ၣ် ပဆှၢလီၤဆူဟံၣ်ဖိဃီဖိလၢအိၣ်လီၤတဲာ်တ့ၢ်တဖၣ်အတၢ်လိၣ်တၢ်သူတၢ်စွဲအဂီၢ်န့ၣ်လီၤ. စ့နီၣ်ဂံၢ်န့ၣ် စ့ယိၤန့ၣ် 7000 ဘး တီတီန့ၣ်လီၤ. ဃ့ကညးဘၣ်ဟံၣ်ဖိဃီဖိလၢအိၣ်လီၤတဲာ်တ့ၢ်တဖၣ် ပဝဲကညီဖိလၢကီၢ် Canada ပတၢ်ဟ့ၣ်တၢ်သးအိၣ်အံၤမ့ၢ်တလၢပှဲၤလၢသုဂီၢ်နာ်သက့ ပဃ့ကညးလၢသုကတူၢ်လိာ်ဘၣ်ပတၢ်အဲၣ်တၢ်သးအိၣ်အံၤန့ၣ်တက့ၢ်. တၢ်ဘျုးယွၤဆိၣ်ဂ့ၤသုကိးဂၤမ့ၢ်ကညီဖိလၢကီၢ် Canada ကိးဂၤအတၢ်ဆၢဂ့ၤန့ၣ်လီၤ. ခိၣ်ခူသူၣ်ပတၢ်မၤနၢၤ လံာ်ကွဲးဒိတၢ KNU နဲၣ်ရွဲၣ်ခိၣ်ကျၢၢ်ဝဲၤဒၢးခိၣ်, ခံ သုးရိၣ်မဲခိၣ်ကျၢၢ်, ခံ သးဝးခး, သၢ KNDO သုးခိၣ်ကျၢၢ်တၢ ခံ, လွံၢ် KCC ကရၢခိၣ်တၢ ခံ, ယဲၢ် KCC နဲၣ်ရွဲၣ်ဝဲၤကျိၤဝဲၤဒ့ခဲလၢာ်, ဃု လီၢ်ကဝီၤကညီတဝၢလီၢ်ခၢၣ် တဝၢခိၣ်နၢ်ခဲလၢာ် Canada, နွံ လီၢ်ကဝီၤတၢ်ဘူၣ်တၢ်ဘါခိၣ်နၢ်ခဲလၢာ် Canada, ဃိး သးစၢ်ဝဲၤကျိၤဝဲၤဒ့ခဲလၢာ် Canada, ခွံ ဝဲၤဒၢးပာ်ကီၤ, ဆဲးလီၤ စီၤအူကွဲၤ KCC ကရၢခိၣ် ခံ ကီၢ် Canada Karen Community of Canada HQ ကညီတဝၢကီၢ် Canada လီၢ်ခၢၣ်သးန့ၣ်လီၤ. ပစံးဘျုးဘၣ်က့ၤနီၤ ပဒီပုၢ်ဒီဝဲၢ်မိၢ်ပၢ်သ့ၣ်တဖၣ် ခီဖျိလၢသုအဲၣ်ဘၣ်သုပှၤကလုာ် ဒီးသုမ့ၢ်အိၣ်ညါက့ၤလၢ တခီထံတခီကီၢ်ဘၣ်ဆၣ်သနာ်က့ဒီးနီၤ ခီဖျိလၢသုအဲၣ်ဘၣ်သုပှၤကလုာ်အဃိန့ၣ်န့ၣ်နီၤ ပစံးဘျုးဆၢဂ့ၤဆၢဝါသုကိးဒံနီၢ်ဂၤဒဲး, မ်တၢ်ထံတၢ်တီလၢအမူဝဲတဂၤအံၤန့ၣ်န့ၣ်နီၤ ကကွၢ်လီၤဘၣ်သုကိးဒံနီၢ်ဂၤဒဲးဒီး ကအံးထွဲကွၢ်ထွဲသု ဒီးသုကပူၤဖျဲးဒီး COVID-19 ကိးဒံနီၢ်ဂၤဒဲးမ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိအါန့ၣ်လီၤ. တၢ်ဘျုး ကဲဝဲဒၣ်နီၤ KCC ကရၢခိၣ်ခံ သရၣ်အူကွဲၤနီၤ, အဝဲဒၣ်ဟ့ၣ်မၤစၢၤဝဲဒၣ် ပဒ့ဖိကီၢ်လါဟ့ ဒီးဟံၣ်ဖိဃီဖိနီၤ, စ့ 7000 ဘးဆှၢလီၤခီဖျိလၢ KTG နီၤ. ဘၣ်ဂံၢ်ကွၢ်နီၤ တၢ်မလၤမး. ပှဲၤဧါ, ပှဲၤနီၤ, မၤတိၢ်စံးဘျုးက့ၤတၢ်ကဲး. ပစံးဘျုးဘၣ်က့ၤ ပကၠီအူကွဲၤဒိၣ်မးနီၤ, အဝဲလၢသးအိၣ်ဟ့ၣ်မၤစၢၤဝဲတၢ်မၤစၢၤနီၤ, ဆှၢလီၤန့ၢ်ပှၤပတုာ်ဂ့ၤဂ့ၤလီၤ. ဒီးဃုာ်ဒီးကညီဖိလၢ Canada သ့ၣ်တဖၣ်ပာ်ဖှိၣ်မၤသကိးတၢ်, ဒီးဆှၢလီၤန့ၢ်ပှၤတၢ်မၤစၢၤခဲလၢာ်ခဲဆ့န့ၣ် 7000 ပဒိးန့ၢ်ဘၣ်ဂ့ၤဂ့ၤလီၤနီၤ. ပစံးဘျုးဘၣ်က့ၤအီၤဒိၣ်မး, ဒီးကစၢ်ယွၤကဆိၣ်ဂ့ၤဆိၣ်ဝါဘၣ်အီၤ ကအိၣ်ဒီးကလဲၤတၢ်ဒီးအီၤ, ဒီးအစုတၢ်ဖံးတၢ်မၤတမံၤလၢ်လၢ် ကစၢ်ကဆိၣ်ဂ့ၤဆိၣ်ဝါဘၣ်လၢတၢ်အိၣ်မူပူၤထီဘိန့ၣ်မ့ၢ် လၢခံကတၢၢ်န့ၣ်မ့ၢ်တၢ်ကတိၤစံးဘျုးဒီးဆၢဂ့ၤဆၢဝါက့ၤအဝဲသ့ၣ်န့ၣ်လီၤ. တၢ်ဘျုး.